ဘျုးဒိၣ်နီၢ်မးန့ၣ်လီၤ. တၢ်ခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤဒီးတကးဒံးဘၣ် ပဂဲၤဆၢထၢၣ်ဒီးပလၢပှဲၤမၤဒီးဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် တနံၤညါအံၤ ဒ်အမ့ၢ်ဝဲဒၣ် မုၢ်အိၣ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပဝဲတၢ်ခွဲးတၢ်ယာ် ဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢအဂၢၢ်ပူၤလၢတၢ်သဘျ့ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးအီၤအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ် လၢပဖိပလံၤဆၢထၢၣ်သီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပ စံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲး လၢမ့ၢ်သ့ၣ်တဖၣ်န့ၣ် သးအိၣ်ဒီးမၤလၤကပီၤကစၢ်သးဘိယွၤ, တၢ်သ့လၢအိၣ်ဒီးမ့ၢ်သ့ၣ်တဖၣ်န့ၣ် ဟ့ၣ်ဆၢက့ၤဝဲ လၢကစၢ်သးဘိယွၤအအိၣ်အဂီၢ်အဂ့ၤကတၢၢ်အဃိ ပစံးဘျုးဘၣ်အီၤမ့ၢ်သ့ၣ် ကိးဒံနီၢ်ဂၤဒဲး, ဒီးပစံးဘျုးဘၣ်စ့ၢ်ကီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ် လၢဟ့ၣ်လီၤသးလၢမ့ၢ်သ့ၣ်အဂီၢ် ဒီးထူၣ်စုနဲၣ်ကျဲမ့ၢ်သ့ၣ်တဖၣ်အဃိ ပစံးဘျုးဘၣ်ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. ဟ့ၣ်ယွၤလၢတၢ်လၤကပီၤ ကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤ ပလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတနံၤညါအံၤဒၣ်လဲာ်န့ၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ပဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်ဂ့ၤဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢကစၢ်သးဘိယွၤအဂၢၤပူၤ လၢသးတဖျၢၣ်ဃီ ပကရ့လိာ်မုာ်လိာ်ဘၣ်ပသးဒီးနၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်အဘါ, ဒီးတၢ်သူၣ်ခုသးခု, တၢ်သူၣ်ဖှံသးညီတံၢ်နီၢ် ဂ့ၤကျဲၤသ့ၣ်တဖၣ်အံၤန့ၣ် ကဒိးန့ၢ်ဘၣ်ဝဲဟဲလၢကစၢ်သးဘိယွၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ကစၢ်သးမုၣ်စီဆှံမၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဖီခိၣ်အီၤ, ဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲး, ဆိၣ်ဂ့ၤဘၣ်စ့ၢ်ကီးမုၢ်တဂီၤအံၤ ကစၢ်အဖိမုၣ်လၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးစ့ၢ်ကီး, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးတၢ်ထုကဖၣ်သူၣ်ကံၢ်ကညး ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးပတၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤစ့ၢ်ကီး ကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ဒ်ပစဲးဖီကဟၣ်ပလီမ့ၣ်အူ ပ line connection ကိးမံၤကိးမံၤဒဲး, ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဖီၣ်န့ၢ်ပှၤစဲးဖီကဟၣ်ဒိးန့ၢ်ပှၤတၢ်ဂီၤမူကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, အိၣ်ဒီးပှၤလၢပတၢ်အိၣ်လၢကစၢ်သးဘိယွၤအခီၣ်ထံးမဲာ်ညါဒီးကတီၢ်ကတီၢ်အံၤ, ပၢၤဒီးဆှၢပှၤ ဆိၣ်ဂ့ၤပှၤ လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. အခဲအံၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါအသီန့ၣ် 130, ထါအသီန့ၣ် 130, အတၢ်အဲၣ်ဖျါအါထီၣ်ကိးနံၤ, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ကစၢ်ယ့ၣ်ၡူးအတၢ်အဲၣ်ယၤ ဆိကမိၣ်မးမးလဲၣ်, အဘျုးထူးတီၤပတဲလၢတနံၤ ပှၤသးထီၣ်ယၤတမၤန့ၢ်ယၤ ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖံဖံလၢဆှၢပှၤလၢတၢ်ဒ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤန့ၣ်လီၤ, ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အိၣ်သးန့ၣ် မ့ၢ်ဝဲဒၣ် ပသရၣ်မုၣ်အဲၣ်နံၣ်လီၤ. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. ပှၤလၢအဂ့ၤကိးဂၤဒဲး, မ့ၢ်ယွၤအဘျုးအဖှိၣ်အသးတတူာ်ဘၣ်သတးဒီး ပတတုၤဆူတၢ်ဟးဂူာ်ဟးဂီၤဘၣ်န့ၣ်လီၤ. အဆိစံးဘျုးဘၣ်ကစၢ်ယွၤအဘျုးအဖှိၣ်လၢ ဟ့ၣ်ယၤတၢ်ဆိၣ်ဂ့ၤခီဖျိသရၣ်ဒိၣ်အတၢ်ဟ့ၣ်ခွဲးဟ့ၣ်ယာ်ယၤလၢတၢ်လဲၤခီဖျိတၢ်အုၣ်အသးအဃိန့ၣ်လီၤ. ဒီးစံးဘျုးဘၣ်စ့ၢ်ကီးကစၢ်ယွၤလၢ ယမ့ၢ်ဘၣ်တၢ်ပီးတၢ်လီဖိတခါလၢအပှၤအုၣ်အသးအဂီၢ်အဃိစ့ၢ်ကီးန့ၣ်လီၤ. လၢပတၢ်အိၣ်မူပူၤ ပတၢ်လဲၤခီဖျိတဂၤတမံၤတဂၤတမံၤလီၤ. တဘျီဘျီကမုာ်ဝဲ ဒီးတဘျီဘျီကဖှီၣ်ဝဲ ဒီးနးဝဲန့ၣ်လီၤ. ပတၢ်လဲၤခီဖျိအပူၤန့ၣ် ပမ့ၢ်ဘၣ်ဂံၢ်ထီၣ်ယွၤအဘျုးအဖှိၣ်အတၢ်ဆိၣ်ဂ့ၤသ့ၣ်တဖၣ်န့ၣ် ကအါန့ၢ်ဒံးပသးသမူအနံၣ်အလါ ဒီးပဂံၢ်ထီၣ်ဒွးထီၣ်အီၤတလၢာ်ဘၣ်န့ၣ်လီၤ. လၢပတၢ်အိၣ်မူပူၤန့ၣ် ပမ့ၢ်ပှၤလၢအလဲၤတၢ်သ့ၣ်တဖၣ်န့ၣ်လီၤ. ပမ့ၢ်ပှၤလၢအဘၣ်လဲၤတၢ်န့ၣ်လီၤ. ဒီးပမ့ၢ်စ့ၢ်ကီးပှၤဘၣ်ဆိၣ်ဂ့ၤလၢ ပမ့ၢ်ပှၤလဲၤတၢ်ဖိလၢအထံၣ်တၢ်န့ၣ်လီၤ. လၢပတၢ်လဲၤခီဖျိပူၤန့ၣ် ယအဲၣ်ဒိးအုၣ်သးမ့ၢ်ဒ်အံၤန့ၣ်လီၤ. စးထီၣ်ဖဲ 2021 ဘၣ်နီၤ COVID ကဲထီၣ်ဝံၤ ဒီးတၢ်လဲၤအသး တဘၣ်လီၢ်ဘၣ်စး ဒီးပဘၣ်ကွၢ်ဆၢၣ်မဲာ်တၢ်အမျိုးမျိုးအကလုာ်ကလုာ် COVID ဝံၤဒီးမၤကဒီးလၢ ကိၣ်စဲးဘၣ်နီၤ ပကတဲဒ်န့ၣ်ဒီး ပဘၣ်ဟဲ ဖဲန့ၣ်အခါန့ၣ်အီၤန့ၣ် ယဲယမ့ၢ်ဒ်ပှၤမၤလိကၠိဖိတဂၤအသိးန့ၣ် ယမၤလိကၠိဖိလၢ ကၠိဖိဆံးသ့ၣ်တဖၣ်န့ၣ်မး ဒီးယမၤဒီးတၢ်ခဲလၢာ်လဲၤအိၣ်ကတီၢ်ပတုာ်သး သတူၢ်ကလာ်ဒီး လဲၤသးဒ်သိးမ့ၢ်ပဘၣ်မၤတၢ်မနုၤလဲၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် မ့ၢ်ဒၣ်ယွၤအတၢ်ကတဲာ်ကတီၤခဲလၢာ်လီၤဘၣ်နီၤ. ဒီးဖဲန့ၣ်အခါန့ၣ် အမိၢ်အိၣ်ဒံး ဒီးယၤဒီးအမိၢ်ဒီးယဖိသ့ၣ်တဖၣ်န့ၣ် ပကိးလီၤပသး ဒီးဖဲဆံးထီၣ်အိၣ်ဆူလၢတီအူဘၣ်နီၤ ဒီးခီဖျိလၢတၢ်ဆူးတၢ်ဆါအဃိလဲၣ်မ့ၢ်အီၤလီၤ. ဒီးလၢခီဖျိလၢထံဂ့ၢ်ကီၢ်ဂ့ၢ်လဲၣ်မ့ၢ်အီၤလီၤ. ဘၣ်မနုၤလဲၣ်ဆိုဒီး ပအိၣ်ဆူၣ်ဖှိၣ်လိာ်ပသးအါဂၤတန့ၢ်ဘၣ်. ဒီးတၢ်လဲၤတၢ်က့ၤဒီးတၢ်အိၣ်တၢ်ဆိးန့ၣ်မ့ၢ်လဲၣ် ခဲကမ့ၢ်တၢ်ကမၤအသးဒ်လဲၣ် ပတသ့ၣ်ညါဘၣ်ဒီး ပဟဲက့ၤ ထီၣ်အိၣ်က့ၤလၢတီအူဘၣ်နီၤ. ဒီးမ့ၢ်ဒၣ်ကစၢ်အဘျုးအဖှိၣ်လီၤ. တၢ်ခဲလၢာ်မ့ၢ်ဒၣ်ကစၢ်အတၢ်ကတဲာ်ကတီၤလီၤ. ဖဲန့ၣ်အခါန့ၣ်ဘၣ်လၢအမိၢ်လဲၣ်န့ၣ် အသးပှၢ်ထီၣ်လံဘၣ်နီၤ အိၣ်လၢမုၢ်တူၢ်ပာ်ထီၣ်အဆၢကတီၢ်ဒီး ယမ့ၢ်ဘၣ်မၤလိတၢ်တခီခီဒီး ယမ့ၢ်ဘၣ်ကွၢ်အမိၢ်န့ၣ်စ့ၢ်လဲၣ် တမ့ၢ်ယကချုးကဒါဘၣ်ဘၣ်နီၤ. ဒီးတၢ်ခဲလၢာ်န့ၣ်မ့ၢ်ယွၤတၢ်ကတဲာ်ကတီၤအသးအဃိသတးဒီး ပကတဲတ့ၢ်မးလၢအဖုၣ်န့ၣ် ဖဲက့ၤအိၣ်ဘၣ် ဂ့ၤဂ့ၤဘၣ်ဘၣ် ဒီးဘၣ်တၢ်ကွၢ်ထွဲပှၤလၢ ပတၢ်အိၣ်ဖှိၣ်သ့ၣ်တဖၣ် ဒီးပဒီပုၢ်ဝဲၢ်သ့ၣ်တဖၣ် တၢ်တလီၤ ပကတဲတ့ၢ်မးလၢ တၢ်တလီၤတူာ်လီၤကးလၢပှၤတၢ်လၢတၢ်နီတမံၤဘၣ်ဘၣ်နီၤ. ဒီးပအိၣ်ဘၣ်ဂ့ၤဂ့ၤအီၣ်ဘၣ်ဘၣ်ဂ့ၤဘၣ်ဘၣ်တကးဘၣ် ယကွၢ်ဘၣ်အမိၢ် ဒီး 2022 နံၣ်န့ၣ် ဒီး 2 လါ မးမးယၤယၤလီၤ နှစ်ငါးလုံး မ့ၢ်နီၤ နှစ်ငါးလုံး န့ၣ် အမိၢ်စူးကွံာ်သးလီၤ. ဒီးပကတဲတ့ၢ်မးလၢ အမိၢ်စူးကွံာ်သးဝံၤဒီး ယအိၣ်ကတဲာ်ကတီၤယသးလၢ ဘၣ်နီၤ ယကမၤတၢ်အိၣ်စးဘၣ်နီၤ ယချုးလံဘၣ်နီၤ တလိၣ်လၢယကွၢ်အမိၢ်လၢၤဘၣ်ဆိုဒီး ယကမၤလိဖိသၣ်ဘၣ်နီၤ ဒီးယကိးဖိသၣ်ဒီး ဖိသၣ်ဖိဟဲန့ၢ်ယၤ တဘျုးဂၤညါဆံဆဲၣ်ဂၤဘျဲၣ် ဒီးဖဲန့ၣ်ခါန့ၣ် ဖဲန့ၣ် ဖဲယဖိမုၣ်ဖိဆံးဆံးဖိလၢပာ်တဂၤ ညါအါမုၢ်အလံၤမုၢ်ဖိဘၣ်နီၤ ဒီး ယသးကတဲာ်လိလံာ်ဘၣ်နီၤ ယသးကတဲာ်လိလံာ်ဒီး ယကွၢ်လီၤလံာ်ဒီး ယမၤလိယူၢ်ဖိသၣ်ဒီး ယကွဲးလံာ်မဲာ်ဖျၢၣ်န့ၣ် တနုာ်လီၤလၢ line ညါအိၣ် တနုာ်လီၤလၢ line ညါအိၣ်တကးဘၣ်ဒီး ယကွၢ်တၢ်န့ၣ် ကဒူကဒူယသ့ၣ်ညါ ယဆိကမိၣ်ဒၣ်လၢယသွံၣ်ထီၣ်ဒီး ယမဲာ်ချံ ဒုက္ခပေးယၤတခါခါလီၤဘၣ်နီၤ အဃိသတးဒီး လၢခံကဒီး ယကွဲးလံာ်ဒီး ယကွၢ်လံာ်မဲာ်ဖျၢၣ်န့ၣ် အါထီၣ်လၢ ဒီကထြၢလီၤအသး ယကွဲးလံာ်န့ၣ် အကျိၤ တနုာ်လီၤလၢအကျိၤဘၣ် ပကမၤလိဖိသၣ်န့ၣ် နကွဲးလံာ် အကျိၤမ့ၢ်လိၤမးဒီး နမၤလိအီၤကသ့ဘၣ်ဒီး အခဲအံၤ တနုာ်လီၤလၢအကျိၤတကးဘၣ် လံာ်မဲာ်ဖျၢၣ်ဒီကထြၢသးဒီး ယတဲပျးယဖိဒိၣ်မုၣ်ဘၣ်နီၤ ယဘၣ်မၤဒ်လဲၣ်ဒီး အဝဲတဲ လဲၤဒိးပျးကွၢ်သးနမဲာ်ချံဘၣ်ဒီး ယလဲၤဒိးပျးကွၢ်န့ၣ် ကသံၣ်သရၣ်မုၣ်တဲယၤလၢ နမဲာ်ချံန့ၣ် ပာ်ဝဲလၢတထီၣ်ဧိၤ လၢယဆိကမိၣ်ယဲန့ၣ် သွံၣ်ထီၣ်တၢ်ဆါအိၣ်ဘၣ်နီၤ, သွံၣ်ထီၣ်တၢ်ဆါအိၣ်သတးန့ၣ် ယဆိကမိၣ်လၢအမ့ၢ်လၢ ယသွံၣ်ထီၣ်တၢ်ဆါအဃိဧါဘၣ်နီၤ, အန့ၣ်လဲၣ်တမ့ၢ်ဘၣ်, နီၤပာ်ဝဲလၢတထီၣ်ဘၣ်, ဒီးတကးဒံးဘၣ်မနုၤလဲၣ် ဒ်သိးအဝဲသ့ၣ်အတၢ်ကိး ရေတိမ် မ့ၢ်နီၤ, ရေတိမ် ကအိၣ်အဂီၢ်လဲၣ်န့ၣ်နီၤ, အိၣ်စ့ၢ်ဘၣ် ရေချိန် လၢတထီၣ်ဘၣ်, နမဲာ်ချံဝဲအံၤ တခါခါလီၤဘၣ်နီၤ, ဘၣ်ဆၣ်အဝဲတဲဝဲသ့သ့ဘၣ်ဘၣ်လီၤ တတဲပျံၤဝဲယၤဘၣ်, နမဲာ်ချံဝဲအံၤတခါခါလီၤ, ဒီးဆိကတၢ်န့ၣ် လဲၤဒိးပျၢ်နသးနမဲာ်ချံလၢ နေပြည်တော် လၢ view ဒီး မြင်ကွင်း မ့ၢ်နီၤ ပကတဲဒ်မးဒီး, ဒီးယဆိကမိၣ်လၢတၢ် နေပြည်တော် ခီမး ယတလဲၤတုၤပူၤနီတဘျီန့ၣ်ဒီး, လၢခံကယံၤသံကွၢ်သရၣ်မုၣ် ပမ့ၢ်လဲၤဒိးပျၢ်လၢဝ့ၢ်တကူၣ်တသ့, အဝဲဒၣ်တဲဝဲဒၣ်သ့ဝဲဒၣ်, တဲဝဲဒၣ်ဘၣ်နီၤ, သ့ဝဲဒၣ်လီၤ, ဒီးတဘျီဃီန့ၣ် အိၣ်စ့ၢ် ယအိၣ်ကတဲာ်ကတီၤယသးဒီး အိၣ်စ့ၢ်ဘၣ်နီၤ ပလဲၤလီၤဆူဝ့ၢ်တကူၣ်ဒီး ယဝဲၢ်ဒီး ယဖိဒိၣ်ယဲဒီးဘၣ်နီၤ, ပလဲၤတုၤဒီးပဒိးပျၢ်ပသးအီၤန့ၣ် တဲဝဲဒၣ်လၢဘၣ်နီၤ, အိၣ်စ့ၢ် နမဲာ်ချံန့ၣ်န့ၣ်ဒီး တၢ်ဒိး နမဲာ်ချံအာရုံကြောဝဲန့ၣ်န့ၣ် တၢ်ဒိးတံၢ်ဃာ် တၢ်ဒိးတံၢ်ဃာ်အီၤတၢ်တခါခါအဃိသတးန့ၣ်ဘၣ်နီၤ, ပဒိးကွၢ် စးထီၣ်ဒိးကွၢ်လၢ view ဝဲန့ၣ်ဘၣ်နီၤ, တၢ်န့ၣ် အ view ဝဲန့ၣ်အိၣ်လွံၢ်ခါညါ အမဲာ်ညါအလီၢ်ဆံဒီးအကပၤယဲဒီး လွံၢ်ခါညါန့ၣ်န့ၣ်, ပဒိးကွၢ်န့ၣ်န့ၣ် နမဲာ်ချံန့ၣ်ဒီး အိၣ်စ့ၢ်ဘၣ်နီၤ တၢ်ဒိးတံၢ်ဃာ်အီၤန့ၣ်န့ၣ် ကဝါဃၣ်ဃၣ်နမဲာ်ချံတဝီလီၤဒီး အိၣ်တ့ၢ်ဒၣ် လေးပုံတစ်ပုံလီၤဒီး အကယ်၍ တၢ်ဒိးတံၢ်ဃာ်အာရုံကြောဝဲန့ၣ်န့ၣ် မ့ၢ်ဝးအဃိသတးန့ၣ်မ့ၢ် ယမဲာ်ချံန့ၣ်တထံၣ်တၢ်လၢၤဘၣ်ဘၣ်နီၤ, အဃိသတးန့ၣ်ဒီး အိၣ်စ့ၢ်ဘၣ် ယလဲၤ ဒီးအဝဲတဲခဲအံၤန့ၣ်ဒီး လီၤလီၤဆဲး ဒ်သိးကလီၤတံၢ်အဂီၢ်န့ၣ်ဒီး နဘၣ်လဲၤဒိကဒီး CT scan ဒီး ဒီး ယဘၣ်လဲၤဒိကဒီး CT scan ဒီး အဝဲ မျက်စိအထူခိုန့ၣ် လွဲလီၤကဒီးယၤဆူ ဦးနှောက်နဲ့ အာရုံကြော ဘၣ်နီၤ, ဒီး CT scan ဒီးယလဲၤဒိဒီး အဆၢဟဲထီၣ်လီၤလၢ အိၣ်ဘၣ်နီၤ ထံဒၢဖိတခါန့ၣ်အိၣ်လၢ ယခိၣ်နူာ်အပူၤဒီး အဝဲဒိးတံၢ်ဃာ်ဝဲဒၣ် အာရုံကြော ဘၣ်နီၤ, အဃိသတးန့ၣ် အိၣ်စ့ၢ်ဘၣ်နီၤ အာရုံကြောတနီၤ တၢ်ထံၣ်အာရုံကြောတနီၤအဃိန့ၣ် ယမဲာ်ချံတထံၣ်တၢ်လၢၤဘၣ်န့ၣ်လီၤ. အဃိသတးန့ၣ်ဒီး တၢ်ထံဒၢဖိအံၤန့ၣ် နဘၣ်ကွဲးထုးထီၣ်အီၤလီၤဘၣ်နီၤ, ဒီးလၢခံကန့ၣ် ဒီးယဆိကမိၣ်အ့ၣ်တၢ်အံၤဒုးတၢ်ကီလံနီၤ, ယမၤတၢ်မူမးတသ့ဘၣ်, ဒီးတဘျီဃီန့ၣ်ဒီး ယဘါထုကဖၣ်လီၤ, ဒီးယတဲလီၤဘၣ် ယဝဲၢ်ယဲဒီးဖဲန့ၣ်ခါန့ၣ် ယပူၤ ယတခွါမုၣ်ပူၤရၣ်နီၤ အဝဲပိာ်ယဆံဒီးတဲပျး အဝဲအီၤနၢ်ပၢၢ်ကသံၣ်ကသီအဂ့ၢ်ကျိၤစိဒီး အဝဲလူၤမၤစၢၤယၤဒီး တဲဝဲယၤဒီးဃ့ဝဲတၢ်ဃ့ၢ်ကူၣ်လၢကသံၣ်သရၣ် ကသံၣ်သရၣ်တဲနဘၣ်ထုးထီၣ်လီၤ, နတထုးထီၣ်ဒုးတသ့ဘၣ်ဘၣ်နီၤ, နမ့ၢ်တထုးလီၤန့ၣ် လၢခံကဒီးကဒီးတံၢ်ဝးဝးဒီး အဆင်တပြေလၢၤဘၣ်နီၤ, ဘၣ်သ့ၣ်သ့ၣ်ဒၣ် ပထံၣ်တၢ်တသ့လၢၤဘၣ်ဘၣ်နီၤ, အဃိသတးန့ၣ် နဘၣ်ကွဲးထုးထီၣ်လီၤဒီး နဘၣ်တဲလၢအဖိန့ၣ်ဘၣ်နီၤ, ပဘၣ်ကွဲးထုးထီၣ်လီၤနီၤ, ဖဲန့ၣ်ပကွဲးထုးထီၣ်အီၤန့ၣ်န့ၣ်နီၤ ပကတဲဒ်လဲၣ် ဘၣ်မၤဝဲဒၣ်လၢကသံၣ်သရၣ်ခံဖု, ကသံၣ်သရၣ်အတဖုအီၤန့ၣ် မျက်စိ နား နှာခေါင်း လည်ချောင်း တဖုဒီး neuro တဖု ဦးနှောက်နဲ့ အာရုံကြော တဖု, ကသံၣ်သရၣ် တဖုဃုဂၤဆံဖုန့ၣ် 12 ဂၤန့ၣ် ဘၣ်မၤပာ်ဖှိၣ်မၤသကိးတၢ်လၢတၢ်ကွဲးကါအဂီၢ်ဘၣ်နီၤ, ဖဲန့ၣ်န့ၣ်နီၤ အိၣ်စ့ၢ်ဘၣ်နီၤ ယဟံၣ်ဖိဃီဖိယဲဒီးနီၤ တီၢ်လီၤတၢ်ထုကဖၣ်, အဃိ တၢ်ထုကဖၣ်ဒီး လၢ ဒီပုၢ်ဒီဝဲၢ်ထံသကိး ဒီးသရၣ်သမါသ့ၣ်တဖၣ်ဆူအတၢ်ဟ့ၣ်ဒီး အတၢ်ထုကဖၣ်သပှၢ်ပှၢ်အဃိန့ၣ်နီၤ ယကွဲးကါဘၣ်ယသးဂ့ၤဂ့ၤလီၤ. အဝဲသ့ၣ်န့ၣ်ကွဲးကါဝဲဒ်လဲၣ်ဆိုတော့ အဝဲသ့ၣ်န့ၣ် တကွဲးလၢပခိၣ် တၢ်အိၣ်လၢအလီၢ်ခံစီၤ တကွဲးဝဲဒ်လၢညါခီစိၤ ယယၤမါတဂၤလၢဟံၣ်အီၤန့ၣ် ယဟံၣ်လၢ ဝ့ၢ်တကူၣ်ယမံၤပှၢ်လၢဘၣ်ယိၣ်ဘၣ်နီၤ တၢ်ယယၤမါကၢ်ဒီးလဲၣ်ဒ်န့ၣ်လီၤ. အဝဲန့ၣ် အလီတခါန့ၣ် လဲၤဖံးအာရုံကြောဒီး လၢခံန့ၣ် ပကတဲဒ်မးအဖုၣ်န့ၣ် စူးကွံာ်သးလီၤဘၣ်နီၤ အသးအိၣ်ဒၣ် 38 နံၣ်လီၤ ဒီးဘၣ်ယိၣ်ဘၣ်ဘီ ဘီစၢ်ဝဲဘၣ်နီၤ ဒ်န့ၣ်အသိးဒီး လၢအဥၣ်ဘၣ် ဒီး သရၣ်အီၤန့ၣ်ကွဲးဝဲဒ်လဲၣ်ဆိုတော့ တကွဲး တကွဲးဘၣ်န့ၣ် ပကတဲမးတတိသံၣ်ဖးယခိၣ်ဘၣ်နီၤ လဲၤဝဲဒၣ်လၢ နားနှာခေါင်းလည်ချောင်း ဆိုတော့ လဲၤဝဲဒၣ်လၢယနါစ့အပူၤတခီဘၣ်နီၤ ဒီးဥၣ်ဘၣ် နားနှာခေါင်းလည်ချောင်း သရၣ်ဒိၣ် ဦးဘုန်းမြင့်ထွန်း မ့ၢ်နီၤ အဝဲန့ၣ် လမ်းကြောင်းဖောက်န့ၢ်ဝဲဒၣ်လၢ ယနါစ့အပူၤဒီး ဥၣ် neuro ကသံၣ်သရၣ်ဖးဒိၣ်အီၤန့ၣ် အဝဲသ့ၣ်မၤတဃာ် frame တခါန့ၣ် လၢယဥၣ်ဘၣ်နီၤ တၢ်ကွဲးအဖီခိၣ်န့ၣ် အဝဲသ့ၣ် ဖီၣ်ဂၢၢ်တဃာ်ဝဲယခိၣ်ဒံးဘၣ်နီၤ ဒီးအဝဲန့ၣ် ဖောက်န့ၢ်ဝဲ လမ်းကြောင်း လၢအံၤဒီး သရၣ်န့ၣ် ဥၣ် နားနှာခေါင်း သရၣ်န့ၣ် ဖောက်ဝဲဝံၤမးဒီး ဥၣ်ဘၣ် သရၣ်ဖးဒိၣ်အီၤန့ၣ် အဝဲဖီၣ်ထီၣ်ဝဲဒီး ယဆိကမိၣ်မ့ၢ်ကမၣ်ဒံးဘၣ် ပတထံၣ်ဘူး ပတနၢ်ဟူဘူးလၢနီတဘျီဘၣ်စီၤ ယပျံၤတၢ်ဘၣ်နီၤ ဘၣ်ဆၣ်ယဖိဒိၣ်မုၣ် မၢလၢၤဝဲယဖိမုၣ်န့ၣ် တဲနမိၢ်နီၤ မ့ၢ် မ့ၢ်ပျံၤတၢ်အဃိန့ၣ် အသွံၣ်မ့ၢ်ထီၣ်န့ၣ် ပှၤကွဲးအီၤတသ့ဘၣ်တဲစီၤ အိၣ်ဒၣ်ယဘၣ်ရူးအထါစံးထီၣ်ပတြၢၤ 23 ဒီး ယဘၣ်ပာ်ယသးဂၢၢ်ဂၢၢ်လီၤဘၣ်နီၤ. ယပျံၤတၢ်န့ၣ် ယပျံၤတၢ် နပျံၤတၢ်တန့ၢ်ဘၣ်ဆိဒီး ကြောက်လည်းမကြောက်ရဘူးလေနီၤ. စီၤနတပျံၤတၢ်လၢတန့ၢ်ဘၣ်ဆိဒီး ယဘၣ်မၤဂၢၢ်ဒၣ်ယသးလၢ အိၣ်စ့ၢ်ဘၣ်နီၤ ယဘၣ်ရူးထါစံးထီၣ်ပတြၢၤ 23 ယဘၣ်မၤဂၢၢ်ယသးဒီး အဂီၢ်ဝဲန့ၣ်ဒီး သရၣ်န့ၣ် ဟဲဝဲ ဟဲဝဲဘၣ်နီၤ. ဒီးပအိၣ်လၢ ခွဲစ့ၣ်ဖီခိၣ်န့ၣ် ဖးယံာ်ကံညါ မ့ၢ်ခိးဝဲတၢ်မနုၤလဲၣ် ခိးဝဲသရၣ်ခိးဝဲ မနုၤလဲၣ်ဒုးတဲတဘၣ် အနီၢ်နီၢ် ယဆိကမိၣ်ခိးဝဲဒၣ်လၢတၢ်ခဲလၢာ်ကလဲၤသးလၢ faith ဘၣ်နီၤ. ကကွဲးကကါတၢ်အဂီၢ်တဘျီနီၤ ခိးဝဲဒၣ်လၢပသးကဂၢၢ်အံၤ အလၢမ့ၢ်လၢကအိၣ်ဘၣ်ယၤဆိဒီးလံ. ယခိးဖးယံာ်ကအိၣ်ဘၣ်နၤ ယဝဲဘျဲၣ်ညါဒီး ယတဲဘၣ် ညါလၢတၢ် ယတဲ ဘျီသရၣ်မုၣ်န့ၣ်လီၤ ဖးပာ်အီၤလၢယကပၤအမြဲတမ်းတဂၤဒီး ခဏလေးတဲ့ ဆရာကြီးလာနေပြီတဲ့ ခွဲတော့မှာပါတဲ့ တဲဝဲဒ်န့ၣ်ဒီး ယဲလၢယတတဲမုၢ်မး ယဆဲးရူးတၢ်ယလံာ်စီဆှံဒီး ယအိၣ်ဒၣ်ဂၢၢ်ဒီး ယနၢ်ပူၤန့ၣ် ယနာ်သီၣ်ဒၣ်လၢ ပကတဲဒ်လဲၣ် ဆရာကြီးလာပြီတဲ့ ဆရာကြီးလာပြီတဘျီန့ၣ် ယသ့ၣ်ညါပကကွဲးယၤဒီး လၢကပှၤဟ့ၣ်ယၤမ့ၢ်စ့ဒီး ယတသ့ၣ်ညါတၢ်မနုၤမးလၢၤဘၣ်နီၤ. အန့ၣ်န့ၣ်န့ၣ် အိၣ်စ့ၢ်ဘၣ် ဒ်သိးမ့ၢ်ကယတဲအသိးန့ၣ် အဝဲသ့ၣ် လဲၤဝဲဒၣ်လၢ ယနာ်စ့ၢ်အပူၤ ဖးန့ၢ်ဝဲဒၣ်လမ်းကြောင်းဒီး ကသံၣ်သရၣ်ဖးဒိၣ်န့ၣ် အဝဲသ့ၣ်အပစ္စည်းကိရိယာအိၣ်ဆံးဆံးဖိလီၤ. ယတသ့ၣ်ညါဘၣ်လၢခံမး ယလဲၤပျၢ်ဒိပျၢ်က့ၤယသး ယသံကွၢ်သရၣ်မုၣ်လၢပသ့ၣ်ညါသ့ၣ်အီၤ အဝဲသ့ၣ်အပစ္စည်းကိရိယာန့ၣ် အိၣ်ဒၣ်ဆံးဆံးဖိလီၤ. ဒ်သိးသရီနုာ်ဝဲကန့ၢ်အဂီၢ်န့ၣ် အဝဲသ့ၣ် အိၣ်စ့ၢ်ဘၣ် နားနှာခေါင်းလည်ချောင်းသရၣ်န့ၣ် ဘၣ်ဖးန့ၢ်ဝဲဒၣ်လမ်းကြောင်းမ့ၢ်နီၤ. အဃိသတးန့ၣ် အိၣ်စ့ၢ်ဘၣ် အဝဲအပစ္စည်းဝဲထၢနုာ်ဝဲဒီးကွၢ်ဝဲ ကွၢ်ဝဲ အဝဲသ့ၣ်ကွၢ်လၢ scan မ့ၢ်နီၤ ကွၢ်ဝဲဝံၤဒီး ဃုဝဲတၢ်လီၤဝဲန့ၣ် လၢအိၣ်လၢယခိၣ် ဒီမျက်စိအစုံရဲ့အနောက် ယခိၣ်နူာ်ဖိန့ၣ် ဒီးထုးထီၣ်ဝဲလၢ အကရိယာဖိဝဲန့ၣ်ဘၣ်နီၤ ထုးထီၣ်ဝဲဝံၤဒီး ထုးထီၣ်ဝဲဒ်န့ၣ် ဒီးလၢခံကသရၣ်ဘၣ် နားနှာခေါင်းလည်ချောင်းန့ၣ် ဘၣ်က့ၤဆးန့ၢ်က့ၤအီၤ မနုၤမတၤဒီး အဝဲအတၢ်မၤအီၤန့ၣ်အိၣ်ဒၣ် မ့ၢ်လၢပှၤဖးန့ၢ်အီၤလမ်းကြောင်းဖိဒီး ကထုးထီၣ်ဝဲဒၣ်တၢ်ဝဲန့ၣ်ဖိလီၤ. တၢ်မၤအဒိၣ်လၢအမၤအီၤန့ၣ်မ့ၢ်ဒၣ် နားနှာခေါင်းလည်ချောင်း အသရၣ်ဒိၣ်ဝဲန့ၣ်အတၢ်မၤဒီး အဝဲဖးန့ၢ်ဝဲလမ်းကြောင်းဒီး က့ၤဆးက့ၤန့ၢ်ဝဲယၤဘၣ်နီၤ. ဘၣ်မနုၤယသ့ၣ်ညါဒ်န့ၣ်လဲၣ် စီၤယက့ၤပျၢ်က့ၤ follow up ဘၣ်န့ၣ် ယပျံၤတၢ်စီၤယဘံၣ်ဃာ်မ့ၢ် သရၣ်တဲတဘၣ်ဘံၣ်ဃာ်နမဲာ်ဒ် ကွၢ်ကွၢ်လၢန့ၣ်ဒီး ပာ်ကွဲးတဃာ်န့ၢ်နၤလမ်းကြောင်းဒီး တၢ်နီၣ်တၢ်ဘျါတၢ်မနုၤမးတအိၣ်လၢၤဘၣ်န့ၣ် ကွၢ်ဒီး ယကွၢ်တဘၣ်နၤ ယဘၣ်ကွၢ်မ့ၢ်စဲဃဲလီၤ. အဝဲသ့ၣ်န့ၣ် လၢပနာ်စ့ၢ်အပူၤန့ၣ်မ့ၢ် ဖးဝဲလမ်းကြောင်းဖိဒီး တၢ်သွံၣ်အခဲဖိဆံးဆံးဖိတလိၣ်ဘၣ်နီၤ အိၣ်ကတီၢ် နီၣ်တ့ၢ်ဃာ်အသးဝဲန့ၣ်မ့ၢ် ဝဲန့ၣ် တစဲးဖိအိၣ်တ့ၢ် အဝဲန့ၣ်တစဲးလီၤမ့ၢ်လၢာ်န့ၣ်ဝံၤလံဒီး အဝဲန့ၣ် မၢဝဲဒၣ်ယ အိၣ်စ့ၢ်ဘၣ်နီၤ ယဘၣ်သ့ ယနာ်စ့ၢ်လၢ syringe ဒ်သိး ဘၣ်မနုၤဆိဒီး ဒီတလါန့ၣ် ယတမၤန့ၢ်တၢ်မနုၤမးအနၢ် အိၣ်စ့ၢ်ယဆိကမိၣ်ဒီး အရသာအီၤဒုးယသ့ၣ်ညါ နအီၣ်ဒၣ်နသ့ၣ်ညါအရသာ အနၢ်မနုၤမးနတသ့ၣ်ညါ လဲၤသးတမံၤအီၤလီၤဘၣ်နီၤ. ဘၣ်ဆၣ်သနာ်က့ဒီး ပကတဲန့ၣ်မး ကစၢ်ဒူဖိလီၤ လၢခံကဒီး လၢယတခီ လၢယတကွဲးတခီန့ၣ် ပထမဦးဆုံး ယမၤန့ၢ်အနၢ် လၢယသ့ဆူဆးပၠး ယမၤန့ၢ်အနၢ် လၢခံက တလါဘျဲၣ်မးဒီး ပကတဲန့ၣ်မး လၢခံတခီ ယမၤန့ၢ်က့ၤအနၢ်လီၤမ့ၢ်နီၤ. အဃိသတးယအဲၣ်ဒိးတဲမ့ၢ်တၢ်န့ၣ်မ့ၢ်နီၤ ကစၢ်န့ၣ်မၤတၢ်ခဲလၢာ်လၢအဆၢကတီၢ်ဒၣ်ဝဲလီၤ လၢ ပဆိကမိၣ်တတုၤဒီး ပမၤတတုၤအလီၢ်ခဲလၢာ်ဒၣ်လဲာ်န့ၣ်မ့ၢ်နီၤ အဝဲန့ၣ်မၤအဃိသတးဘၣ်နီၤ အဝဲ မၤတၢ်လၢပဂီၢ်ဒိၣ်ဒိၣ်မုၢ်မုၢ် တကးဘၣ်လၢဆံးဆံးဖိ တၢ်ဆံးဆံးဖိအပူၤဒၣ်လဲာ်န့ၣ် အဝဲဒၣ် တလဲၤသဒၣ်ပှၤဘၣ်. မ့မ့ၢ်တခီ အဝဲဒၣ်န့ၣ် အိၣ်ဒီးပှၤဘၣ်နီၤ လဲၤတၢ်ဒီးပှၤ ဟ့ၣ်ဂံၢ်ဟ့ၣ်ဘါပှၤထီဘိ အဃိသတးဒီးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢဘၣ်နီၤ ပကတဲလဲၣ် ဟံးန့ၢ်တၢ်ဂံၢ်တၢ်ဘါလၢအီၤ ပာ်ဒိၣ်အီၤ ဒီးခီဖျိလၢတၢ် လၢပကအိၣ်မူလဲၤတၢ်ဒ်တၢ်ဘၣ်အသး ဒီး အိၣ်မူထီၣ်ဘးတၢ်ဘၣ်အသးဘၣ်နီၤ ခီဖျိလၢပကဖးအကလုၢ်ကထါ ဒီးပကဘါထုတၢ် ကပာ်တၢ် ကပာ်တၢ်သပှၢ်ပှၢ်ဒီး အိၣ်စ့ၢ်ဘၣ်နီၤ ပကမ့ၢ်သကိး ပှၤသ့ၣ်တဖၣ်လၢ ကျဲးစၢး ကဲထီၣ်တၢ်ဘၣ် အိၣ်မူတၢ်ဘၣ်ယၤအသးဒီး ပမၤတၢ်ဖိလၢအမဲာ်ဆှးအလီၢ်တအိၣ် ဒီးနီၤဖးတၢ်မ့ၢ်တၢ်တီအကလုၢ်ကထါအဆၢတီတီလိၤလိၤန့ၣ်လီၤ. ဒီးတၢ်ခဲလၢာ်န့ၣ်မ့ၢ်ဒၣ် ဒ်သိးပယီၤဖိအတၢ် ပယီၤလီၢ်န့ၣ်ဒုး ပကတဲလၢ ဘုရားသခင်က ကောင်းမြတ်ပါတယ် မ့ၢ်နီၤ ထါစံးထီၣ်ပတြၢၤ ယူၢ် 100 အဆၢဖိ 5 အဂ့ၢ်ဒ်အံၤ, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤတူာ်လီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. အဃိပကမ့ၢ်သကိးပှၤလၢအိၣ်မူထီၣ်ဘးယွၤအသး လၢ ကစၢ်အကျဲမ့ၢ်ကျဲတီ, ဒီးတၢ်သိၣ်တၢ်သီအပူၤအဂီၢ် ပကသ့အဲၣ်ဖးအကလုၢ်ကထါ, ဒီးထုကဖၣ်သပှၢ်ပှၢ်ဒီး ဟံးန့ၢ်သကိးတၢ်ဂံၢ်တၢ်ဘါလၢတၢ်အိၣ်မူတၢ်လဲၤခီဖျိအပူၤန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢမုၢ်တဂီၤညါအံၤ ဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢဖိသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်အဆိပတိၢ်မၤဘူၣ်န့ၣ်လီၤ. ပကလုၢ်ထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, တၢ်လၢအအိၣ်ဒီးပှၤခဲလၢာ် မ့ၢ်ဒၣ်နတၢ်ဆိၣ်ဂ့ၤလၢပဝဲဖိလံၤသ့ၣ်တဖၣ်အဂီၢ်လၢနဟ့ၣ်ပှၤန့ၣ်လီၤ. ဒီးနဟ့ၣ်ပှၤစ့ၢ်ကီးအိၣ်ဝဲဒၣ်တၢ်အါမးန့ၣ်လီၤ. လၢအကျါန့ၣ် အိၣ်စ့ၢ်ကီးဒီးကျိၣ်စ့သ့ၣ်တဖၣ်လၢ ပကသုးဘၣ်စွဲဘၣ်အီၤအိၣ်ဝဲအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဟဲဃီၤလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ ဒီးသုးဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်လီၢ်ဂီၢ် ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူတတီၤတီၤ, ဒီးအီၤမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီးန့ၣ် ကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ သ့ဒိးဟ့ၣ်အလီၢ်နီၢ်ခိနီၢ်သး လၢလၢာ်ဆ့ဆ့လၢကစၢ်သးဘိယွၤအစုပူၤအီၤဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးန့ၣ်လီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤ, အအဲၣ်နၤတကးဘၣ်, အဲၣ်နတၢ်သးခုကစီၣ်တၢ်ဖံးတၢ်မၤ, အဲၣ်ပဝဲခရံာ်တၢ်အိၣ်ဖှိၣ်, ပဝဲတဂၤတဘၣ်တဂၤ, အမ့ၢ်သ့ၣ်တဖၣ်န့ၣ် ယူၢ်ဃီၤဝဲဒၣ်ဆူတၢ်ဟ့ၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုးန့ၣ်လီၤ. ပၢ်ဧၢ, ပအိၣ်ဘၣ်ဒီးကစၢ်ဖိမုၣ်ဖိခွါဒ်သိးအံၤအဃိတၢ်ဘျုးလီၤ. အမ့ၢ်သ့ၣ်တၢ်အိၣ်မူတအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အမ့ၢ်သ့ၣ်တၢ်အိၣ်မူတတီၤတီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤပတိၢ်မၤဘူၣ်ဆူနအိၣ်လီၤပၢ်ဧၢ. အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိမုၣ်ဖိခွါ သူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဃုာ်ဒီးပစံးဘျုးဘၣ်စ့ၢ်ကီး ပှၤလၢဒုးယၤအူရၤသ့ၣ်တဖၣ် ကိးဒံနီၢ်ဂၤဒဲးမ့ၢ်ဂ့ၤ, ဃုာ်ဒီးပသရၣ်သရၣ်မုၣ်သ့ၣ်တဖၣ်လၢ ထူၣ်စုနဲၣ်ကျဲမုၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးဖဲမဟါကဟါခီ ပဘိးဘၣ်သ့ၣ်ညါဃာ် ပညါဝ့နဲၣ်လၢအီစထြ့လယါ ခီဖျိလၢသးပ့ၤနီၣ်သးအဃိ ဘၣ်ထီၣ်တဆါဟံၣ်န့ၣ် ခဲအံၤန့ၣ် အဝဲတအိၣ်လၢၤဘၣ် ပာ်တ့ၢ်ကွံာ်ဒဲဟီၣ်ခိၣ်လံ. အဃိပကသ့ၣ်နီၣ်ဘၣ်က့ၤ ဖိလံၤလၢအိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးဒဲဟီၣ်ခိၣ် တၢ်ရဲၣ်တၢ်ကျဲၤတၢ်ခဲလၢာ် ကလဲၤသးလၢအဂ့ၤဝီ ပလိၣ်ဘၣ်တၢ်ထုကဖၣ်န့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးတၢ်ဘိးဘၣ်သ့ၣ်ညါတခါန့ၣ်လီၤ. ပဘါယွၤမ့ၢ်ဝံၤဒီးပဃ့ဝံသးစူၤဘၣ် ပခိၣ်ပနၢ် သရၣ်သရၣ်မုၣ် သူၣ်က့သးပှၢ်သ့ၣ်တဖၣ် ဝံသးစူၤကိးတ့ၢ်ဘၣ်တစိၢ်ဖိန့ၣ် မ့ၢ်ဝဲဒၣ်ပတၢ်ဃ့ကညးစ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်ဟ့ၣ်သါစ့ၢ်ကီးန့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒ်ပဃ့ဆိတ့ၢ်လံအသိး ပသ့ၣ်ညါဘၣ်လၢအိၣ်ဒီးပှၤ ဒီးပအိၣ်ဘၣ်လၢအဂၢၢ်ပူၤလၢတၢ်သဘျ့, ပရ့လိာ်မုာ်လိာ်ဘၣ်ပသးဒီးအီၤ, ပနၢ်ဟူဘၣ်စ့ၢ်ကီးအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် အုၣ်သး, ဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ဆူၣ်ပသးအဂံၢ်ဘါ, ဒီးတကးဒံးဘၣ် ပကဃ့သွံၣ်ကညးထီၣ်ဘၣ်တၢ်လၢအအိၣ်အဃိ ပစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီးမုၢ်တဂီၤညါအံၤ ပသရၣ်မုၣ်လီၤ. အဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးအဃိ ပစံးဘျုးအီၤဒိၣ်နီၢ်မး, ဒီးပစံးဘျုးဆိစ့ၢ်ကီး ပသရၣ်ဟ့ၣ်သါ လၢကကၢၣ်လၢကဆှၢပှၤ ကဘိၣ်ဘံပှၤလၢတၢ်ထုကဖၣ်အဃိန့ၣ်လီၤ. ဒီးပစံးဘျုးဆိစ့ၢ်ကီးပသရၣ်ဒိၣ် လၢကကၢၣ်လၢကဟ့ၣ်ပှၤတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်အပူၤန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤတတီၤတတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါ န့ၣ်မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. တၢ်ဘျုး. ခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢန့ၣ်လီၤ. တၢ်ထုကဖၣ်အဆၢကတီၢ် တဘၣ်ကွံာ်ယၤလၢဟီၣ်ခိၣ်လီၤ. နထီၣ်လီၤယၤလၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကိးတၢ်ဂီၤ မ့ၢ်မၤယၤနီၢ် န့ၣ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ပစံးဘျုးကစၢ် လၢကစၢ်အဲၣ်ပှၤ, ကစၢ်ဆိၣ်ဂ့ၤပှၤ, ဒီးကစၢ်ဆှၢပှၤ လၢသးသမူတၢ်လဲၤခီဖျိသ့ၣ်တဖၣ်အပူၤလီၤ. တၢ်လဲၤခီဖျိအလွဲၢ်သ့ၣ်တဖၣ် လၢဘၣ်လဲၤတိဖျိ, ဘၣ်ခီဖျိ, ဘၣ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ယွၤအစုထွဲမၤတၢ်လီၤလးလၢပဝဲကိးဒံနီၢ်ဂၤဒဲးအဂီၢ်, ဒီးကစၢ်အိၣ်ဒီးပှၤထီဘိတဘိယူၢ်ဃီ, ကစၢ်တသးပ့ၤနီၣ်ပှၤဘၣ်, ဒီးကစၢ်တပာ်တ့ၢ်ပှၤထဲတဂၤဘၣ်. မ့မ့ၢ်တခီကစၢ်ဧၢ, နသးတတူၢ်နီတဘျီလၢပတတုၤဆူတၢ်ဟးဂူာ်ဟးဂီၤဘၣ်. နစိာ်ထီၣ်ပှၤ, ဒီးနပာ်ပှၤလၢနဒံးဆှံအဖီလာ်, နမၤဘံၣ်မၤဘၢပှၤ, ဒီးနဆိၣ်ဂ့ၤပှၤလီၤလိၢ်လီၤလးအဃိဒီးတၢ်ဘျုးဒိၣ်မးန့ၣ်လီၤ. အဘူးကတၢၢ်လီၤ ကစၢ်သးဘိယွၤဧၢ, တနံၤညါအံၤ ပစံးဘျုးကစၢ်လၢကစၢ်ဟ့ၣ်ကဒီးပှၤ မုၢ်နံၤဃံလၤစီဆှံ လၢပကမူ ဒီးလဲၤခီဖျိသကိး ဒီးသူၣ်ဖှံသးညီသူၣ်ခုသးခုဘၣ်လၢမုၢ်တနံၤအံၤတၢ်လဲၤပူၤအဃိဒီး တၢ်ဘျုးဒိၣ်မးန့ၣ်လီၤ. မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်ပာ်လၤပာ်အီၤစိၤစိၤဃၣ်ဃၣ် တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ပၢ်ယွၤဧၢ, ဆၢကတီၢ်နၣ်ရံၣ်ခဲအံၤ ဒ်အမ့ၢ်ဝဲဒၣ် ဂီၤတၢ်ဘူၣ်တၢ်ဘါအသိးန့ၣ်ဒီး ပအိၣ်ဒီးတၢ်အုၣ်သး ခီဖျိလၢကစၢ်အဖိမုၣ် ပသရၣ်မုၣ်နီၢ်ကစၢ်ဒၣ်ဝဲ, ပၢ်ယွၤဧၢ, ပနၢ်ဟူဘၣ်တၢ်အုၣ်သးသ့ၣ်တဖၣ်, ဒီးပမၤန့ၢ်တၢ်ဂံၢ်တၢ်ဘါဒိၣ်မးန့ၣ်လီၤ. လၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ပၢ်ယွၤဧၢ, ပလဲၤဆူမတၤမၤအီၤတသ့တန့ၢ်ဘၣ်. သ့ထဲဒၣ်ယွၤလၢအမ့ၢ်ယွၤလၢအမၤဘျါက့ၤတၢ်, ယွၤလၢအမၤတၢ်လီၤလိၢ်လီၤလး, ယွၤလၢအဒုးဆူၣ်ထီၣ်ပဂံၢ်ပဘါ, ယွၤလၢအမၤစၢၤပှၤလီၤဆီဒၣ်တၢ်လၢတၢ်ကွၢ်ဆၢၣ်မဲာ် တၢ်ကီတၢ်ခဲတၢ်ကိၢ်တၢ်ဂီၤအမုၢ်နံၤသ့ၣ်တဖၣ်အပူၤ, အဃိဒီးပၢ်ယွၤဧၢ, ဒ်တနံၤညါအံၤတၢ်အုၣ်သး လၢအဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်အိၣ်မူ သတံၤသန့ၤပသးလၢကစၢ်ယွၤထီဘိတဘိယူၢ်ဃီ, ဒီးတကးဒံးဘၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဖးယွၤအကလုၢ်ကထါတၢ်မ့ၢ်တၢ်တီ, နီၤဖးအကလုၢ်ကထါတၢ်မ့ၢ်တၢ်တီအဆၢတီတီလိၤလိၤအသိးန့ၣ်, ဒ်ကစၢ်အတၢ်အုၣ်သးဒုးသ့ၣ်နီၣ်ထီၣ်က့ၤပှၤအသိး, ပဝဲကိးဒံးနီၢ်ဂၤဒဲး ပကမ့ၢ်ကစၢ်အဖိသ့ၣ်တဖၣ်လၢ တိၢ်န့ၢ်ဖံးဃာ်, မူထွဲ, မၤထွဲ, တုၤလၢတၢ်လၢတၢ်ပှဲၤတစု ကန့ၢ်ကသ့အဂီၢ် မၤစၢၤပှၤတက့ၢ်. ပသရၣ်မုၣ် ဒီးဒူၣ်ဖိထၢဖိသ့ၣ်တဖၣ် ပၢ်ယွၤဧၢ, နဆိၣ်ဂ့ၤတ့ၢ်လံအဝဲသ့ၣ်, နဆှၢတ့ၢ်လံအဝဲသ့ၣ်လီၤလိၢ်လီၤလး လၢသးသမူတၢ်လဲၤခီဖျိန့ၣ်လီၤ. ဒ်ကစၢ်အိၣ်ဒီးအဝဲသ့ၣ်, ကစၢ်ဆိၣ်ဂ့ၤဆှၢအဝဲသ့ၣ်အသိး တၢ်အိၣ်မူဆူညါ ပဟ့ၣ်လီၤအါလီၤလၢကစၢ်အစုပူၤ, ကစၢ်ကပၢပၢၤ, ကစၢ်ကဆှၢအဝဲသ့ၣ်တဖၣ်, ဒီးကဘၣ်ဆိၣ်ဂ့ၤဆိၣ်ဝါ, ဒီးကဒိးန့ၢ်ဘၣ် တၢ်သူၣ်ခုသးခု တၢ်သူၣ်မံသးမုာ် သးတၢ်ဃူတၢ်ဖိး တၢ်မုာ်တၢ်ခုၣ် လၢကစၢ်ကတဲာ်ကတီၤန့ၢ်အီၤ လၢသးသမူတၢ်လဲၤအပူၤ မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပသးခု, ဒီးပစံးဘျုးကစၢ်ယွၤ လၢကစၢ်ကတဲာ်ကတီၤ, ဒီးကစၢ်ဟ့ၣ်ပှၤ တၢ်အိၣ်မူ လၢတမ့ၢ်ပတၢ်ဒၣ်ပဝဲဘၣ်, လၢပကမူ ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးပှၤအဂီၢ်, ဒီးကဲထီၣ်တၢ်လၤကပီၤအဂ့ၤကတၢၢ်လၢကစၢ်အဂီၢ်အဃိဒီးတၢ်ဘျုးလီၤ. ဒီးပစံးဘျုးကစၢ် လၢပမ့တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး, လၢကစၢ်အတၢ်တိာ်, လၢကစၢ်အတၢ်ရဲၣ်တၢ်ကျဲၤသ့ၣ်တဖၣ်အပူၤန့ၣ် ကစၢ်စူးကါသူဒံးပှၤ ဒ်ကစၢ်အတၢ်ပီးတၢ်လီအဃိဒီး တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ဆၢကတီၢ်နၣ်ရံၣ်ခဲအံၤန့ၣ်ဒီး မ့ၢ်ဝဲဒၣ်တၢ်ထုကဖၣ်သကွံာ်ကညးအဆၢကတီၢ်လီၤ. ဒီးအဆိကတၢၢ်ဒ်န့ၣ်ကစၢ်ဧၢ, ပသးအိၣ်ဃ့ထီၣ်တၢ် လၢခရံာ်တၢ်အိၣ်ဖှိၣ်အံၤအဂီၢ်န့ၣ်လီၤ. ခရံာ်တၢ်အိၣ်ဖှိၣ်အခိၣ် ကမ့ၢ်ဒၣ်ဝဲကစၢ်ခရံာ်, ဒီးဒ်ကစၢ်အတၢ်နဲၣ်ပှၤအသိးန့ၣ်ဒီး ပဝဲဒၣ်လၢအမ့ၢ်ပှၤမၤသကိးတၢ်သ့ၣ်တဖၣ်, ဒီးစးထီၣ်လၢပသရၣ်ဒိၣ်, ဒီးပှၤမၤသကိးတၢ်အဆံးကတၢၢ်တဂၤဒၣ်လဲာ် ပကမူ, ဒီးလဲၤသကိးမၤသကိး, ဒီးတဂၤဒီးတဂၤ ပကအိၣ်ဒီးတၢ်နၢ်ပၢၢ်လိာ်သးအဂီၢ်, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, တၢ်သးခုကစီၣ်အတၢ်ဖံးတၢ်မၤ လၢတၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး, သုတမ့ၢ်ထဲလၢ နီၢ်ခိအတၢ်ဒိၣ်ထီၣ်တဂ့ၤ, လၢသူၣ်လၢသးစ့ၢ်ကီးကမ့ၢ်တၢ်ဒိၣ်ထီၣ်နီၢ်နီၢ်, ဒီးအဒိၣ်ကတၢၢ်ယွၤအမံၤကဒိးဘၣ်တၢ်စံးထီၣ်ပတြၢၤ, တၢ်ပာ်လၤပာ်ကပီၤအီၤကသ့ကန့ၢ်အဂီၢ်မၤစၢၤတက့ၢ်. ကစၢ်သးဘိယွၤဧၢ, ဘါထုကဖၣ်လၢတကတီၢ်နၣ်ရံၣ်ခဲအံၤန့ၣ်, ပသ့ၣ်နီၣ်ထီၣ်က့ၤဝဲဒၣ် ဒူၣ်ဖိထၢဖိသ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ, ဘၣ်လဲၤခီဖျိကွၢ်ဆၢၣ်မဲာ်တၢ်နးတၢ်ဖှီၣ်, ဘၣ်လဲၤခီဖျိကွၢ်ဆၢၣ်မဲာ်တၢ်မဲာ်ထံမဲာ်နိ, တၢ်လီၤမိၢ်လီၤမၢ်, တၢ်ဘၣ်မိၢ်ဘၣ်မးသ့ၣ်တဖၣ်, ပၢ်ယွၤဧၢ, ပနၢ်ဟူဘၣ်ဒ်ပဝဲၢ်မုၢ်သရၣ်မုၣ်ပာ်ဖျါထီၣ်အသိးလီၤ. ပညါဝ့ၢ်နၢ်လၢအိၣ်လၢအီစထြ့လယါ, ကစၢ်ကိးက့ၤအီၤ ဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ်အဂီၢ်, ကမ့ၢ်တၢ်လီၤပျဲၢ်လီၤဟိ, ဒီးကမ့ၢ်တၢ်သူၣ်ဘၣ်ဒိသးဘၣ်ဒိဒိၣ်နီၢ်မးန့ၣ်လီၤ. ဘၣ်ဆၣ်သနာ်က့ဒီး ယွၤပကစၢ်သးဘိ, ပသ့ၣ်ညါလၢပှၤလၢအမၤမုာ်ထီၣ်က့ၤတၢ်န့ၣ် မ့ၢ်ထဲဒၣ်ကစၢ်န့ၣ်လီၤ. ဒူၣ်ဖိထၢဖိတၢ်လီၤပျဲၢ်လီၤဟိသ့ၣ်တဖၣ်ခဲလၢာ်အံၤ ယွၤပကစၢ်ဆိၣ်ဂ့ၤ ဒီးကဒုးလၢထီၣ်ပှဲၤထီၣ်က့ၤ ခီဖျိကစၢ်အတၢ်အဲၣ်, ကစၢ်အတၢ်သးကညီၤ, ဒီးကစၢ်အတၢ်မၤမုာ်မၤခုၣ်က့ၤအဝဲသ့ၣ် လၢတၢ်လဲၤခီဖျိဒ်သိးအံၤအပူၤ, ပၢ်ဧၢ, ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိး ဆိၣ်ဘၣ်စ့ၢ်ကီးဒ်ပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ် တဂၤလၢအလီၢ်ဒၣ်ဝဲန့ၣ်ဒီး ကမ့ၢ်တၢ်လဲၤခီဖျိကွၢ်ဆၢၣ်မဲာ် လၢအကီဝဲခဲဝဲန့ၣ်လီၤ. အဃိဒီးပၢ်ယွၤဧၢ, လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်တခါလၢ်လၢ်အပူၤန့ၣ်, ပှၤလၢအမၤစၢၤအဝဲသ့ၣ်တဖၣ်သ့ဒီးန့ၢ်န့ၣ် မ့ၢ်ဒၣ်ကစၢ်ထဲတဂၤလီၤ. အဃိဒီးပၢ်ယွၤဧၢ, နကဆိၣ်ဂ့ၤဆိၣ်ဝါအဝဲသ့ၣ်, နကမၤစၢၤအဝဲသ့ၣ်, ဒီးနကဟ့ၣ်အဝဲသ့ၣ်လၢသးအတၢ်ဃူတၢ်ဖိးတၢ်မုာ်တၢ်ခုၣ်, လၢတၢ်လဲၤခီဖျိကွၢ်ဆၢၣ်မဲာ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢဖံဖု မုၢ်ဂၢ်ဖါတံၢ် သူၣ်က့သးပှၢ်သ့ၣ်တဖၣ်လီၤ. ပၢ်ယွၤဧၢ, သူၣ်က့သးပှၢ်သ့ၣ်တဖၣ် မ့ၢ်ပဝဲဖိမုၣ်ဖိခွါသ့ၣ်တဖၣ်အတၢ်ဃံတၢ်လၤလီၤ. ဒီးခီဖျိလၢအဝဲသ့ၣ်တဖၣ်အဃိဒီး ပမ့ၢ်ပှၤသ့ၣ်တဖၣ်လၢအိၣ်မူ ဒီးမၤန့ၢ်တၢ်လၢအဝဲသ့ၣ်ဟ့ၣ်ခီဟ့ၣ်နီၤ အဝဲသ့ၣ်အတၢ်အိၣ်မူ လၢပဘၣ်ကွၢ်လိကဲထီၣ်ဒိးတဲာ်သ့ၣ်တဖၣ်လီၤ. အဃိဒီးပၢ်ယွၤဧၢ, လၢအသးအနံၣ်အလါ လၢမ့ၢ်တူၢ်ပှၢ်ထီၣ်အကတီၢ်အံၤန့ၣ် တၢ်လၢအလိၣ်ဒီးအဝဲသ့ၣ် ကမ့ၢ်ဝဲဒၣ်တၢ်ဂံၢ်တၢ်ဘါလၢဟဲခီဖျိသးလၢကစၢ်န့ၣ်လီၤ. အဃိဒီးပၢ်ယွၤဧၢ, တၢ်ဂံၢ်တၢ်ဘါခူသူၣ်လၢမတၤမးဟ့ၣ်တသ့တန့ၢ် လၢပှၤလၢအဟ့ၣ်သ့ထဲကစၢ်လၢအမ့ၢ်တၢ်ဂံၢ်တၢ်ဘါအလၢပှဲၤအံၤ ပၢ်ယွၤဧၢ, နကဆိၣ်ဂ့ၤ ဒီးနကဒုးလၢထီၣ်ပှဲၤထီၣ်က့ၤအဝဲသ့ၣ် လၢတနံၤဘၣ်တနံၤ တၢ်အိၣ်မူလၢတၢ်လဲၤခီဖျိသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိးလီၤ. ပဆၢဂ့ၤဆၢဝါဘါထုကဖၣ်ဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢတၢ်ဖံးတၢ်မၤအပူၤ ကိးဒံးနီၢ်ဂၤဒဲးလီၤ. တၢ်ဖံးတၢ်မၤအကျိၤအကျဲသ့ၣ်တဖၣ် တဒ်သိးလိာ်အသးဘၣ်. ဒီးတမ့ၢ်ထဲခရံာ်တၢ်အိၣ်ဖှိၣ်အံၤဘၣ်, ဃုာ်ဒီးယွၤအပှၤဂီၢ်မုၢ်ကိးဂၤဒဲး လၢအဘူၣ်သကိးဘါသကိးတၢ် အိၣ်ဒီးတၢ်ဖံးတၢ်မၤဂၤမံၤဂၤမံၤ လၢတၢ်လုၢ်အီၣ်နီၢ်ခိသးသမူလၢကစၢ်အံၤန့ၣ်သါအီၤလီၤ. တနီၤလၢပီၣ်လဲၣ်ပီၣ်တြီၤ, တနီၤလၢဘၣ်ဖံးတၢ်မၤတၢ်လၢကလံၤကျါ, တနီၤစ့ၢ်ကီးလၢ စံၣ်ခိၣ်ပျီပူၤ သ့ၣ်ခိၣ်ပှၢ်လၢ်ကျါ, တနီၤလၢတၢ်ဟ့ၣ်ခီဟ့ၣ်နီၤ တၢ်သိၣ်လိနဲၣ်ယုၤ, တနီၤစ့ၢ်ကီးလၢ company အတၢ်ဖံးတၢ်မၤ, တနီၤလၢတၢ်ဘၣ်ထွဲဒီး NGO, INGO သ့ၣ်တဖၣ်, ဒီးတနီၤလၢတၢ်မၤဂ့ၤမၤစၢၤ တၢ်ကရၢကရိသ့ၣ်တဖၣ်, ဒီးအိၣ်ဝဲအကလုာ်ကလုာ်မျိုးမျိုးန့ၣ်လီၤ. တနီၤလၢတၢ်သးခုကစီၣ်တၢ်ဖံးတၢ်မၤ, ပၢ်ယွၤဧၢ, ပဆၢဂ့ၤဆၢဝါဘါထုကဖၣ် ဒီးအးလီၤက့ၤလၢကစၢ်အစုပူၤလီၤ. ပှၤမၤစၢၤတၢ်သ့မ့ၢ်ထဲဒၣ်ကစၢ်လီၤ. အဃိဒီး တဂၤဒီးတဂၤ, ဒူၣ်ဖိထၢဖိတဒူၣ်ဘၣ်တဒူၣ်, တၢ်ဖံးတၢ်မၤတခါဘၣ်တခါ, ဒီးတၢ်လိၣ်သ့ၣ်တဖၣ် ယွၤကဆိၣ်ဂ့ၤဒုးလၢထီၣ်ပှဲၤထီၣ်, ဒီးလၢတၢ်ဖံးတၢ်မၤအပူၤ ပှၤလၢအဘၣ်ထွဲဒီးအဝဲသ့ၣ်ကိးဂၤဒဲး, ကမ့ၢ်တၢ်ဘၣ်ထွဲလၢအမုာ်လၢကစၢ်ကတဲာ်ကတီၤန့ၢ်အဝဲသ့ၣ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ လၢတၢ်အိၣ်မူလၢတၢ်ဖံးတၢ်မၤသ့ၣ်တဖၣ်အပူၤအဂီၢ်, မၤစၢၤန့ၣ်တက့ၢ်. ဒူပူၤဒူဖျဲးဒီးတၢ်ဘၣ်ဒိဘၣ်ထံးကလုာ်ကလုာ်မျိုးမျိုး စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဘၣ်စ့ၢ်ကီးဒံး ပခရံာ်တၢ်အိၣ်ဖှိၣ်သ့ၣ်တဖၣ်, ဃုာ်ဒီးပှၤလၢဟ့ၣ်လီၤအသး, ဒ်အမ့ၢ်တၢ်အိၣ်ဖှိၣ်ပှၤကွၢ်သိ, စးထီၣ်လၢ တၢ်အိၣ်ဖှိၣ်သရၣ်သရၣ်မုၣ်သ့ၣ်တဖၣ်, ဒီးပှၤမၤသကိးတၢ်ကိးဒံးနီၢ်ဂၤဒဲး, အဒိၣ်ကတၢၢ်တုၤလီၤလၢအဆံးကတၢၢ်, ယွၤပကစၢ်သးဘိ, နကဆိၣ်ဂ့ၤဘၣ်အဝဲသ့ၣ်တဖၣ်, တၢ်အိၣ်မူတၢ်တိာ်, တၢ်ဆိကမိၣ်, တၢ်ကူၣ်ထီၣ်ဖးလီၤခဲလၢာ်အံၤ, ကမ့ၢ်တၢ်လၢဟဲခီဖျိအသးလၢကစၢ်, ဒီးတၢ်ချံလၢအဖှံလီၤဝဲခဲလၢာ်ခဲဆ့, တၢ်ဖံးတၢ်မၤလၢအဖံးမၤဝဲ လၢဘီမုၢ်တၢ်သးခုကစီၣ်အဂီၢ်, အဒိၣ်ကတၢၢ်လၢကစၢ်အလၤကပီၤကအိၣ်ဖျါထီၣ်အဂီၢ်အံၤန့ၣ်ဒီး, ကကဲထီၣ်လိၣ်ထီၣ် ဘၣ်လီၢ်ဘၣ်စး လၢထီၣ်ပှဲၤထီၣ် ပှဲၤဒီးယွၤအတၢ်ဆိၣ်ဂ့ၤ, ပၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးဒံး ခရံာ်တၢ်အိၣ်ဖှိၣ်သးကံၢ်ပူၤန့ၣ်ဒီး အိၣ်ဒီးဝဲၤကျိၤသ့ၣ်တဖၣ်လၢအမၤသကိးတၢ်န့ၣ်လီၤ. ခးတၢ်ဝဲၤကျိၤ, ပိာ်မုၣ်ဝဲၤကျိၤ, ဒီးသူၣ်ဘီၣ်သးစၢ်သ့ၣ်တဖၣ်, ဃုာ်ဒီးဝဲၤကျိၤ တကျိၤဘၣ်တကျိၤ, ဒီးခိၣ်နၢ် ပှၤလၢအတီခိၣ်ရိၣ်မဲမၤသကိးတၢ်, ဒီးဖိလံၤပျဲၢ်ဘီၣ်သ့ၣ်တဖၣ် ကိးဒံးနီၢ်ဂၤဒဲး, ကစၢ်ဧၢ, ကဘၣ်ဆိၣ်ဂ့ၤဆိၣ်ဝါလၢနၤ, တၢ်ကဲထီၣ်လိၣ်ထီၣ်ကအိၣ်ထီၣ်ဝဲ, ဒီးလၢတၢ်မၤသကိးတၢ်အပူၤ, ဒ်အမ့ၢ်ဝဲဒၣ်တၢ်အိၣ်ဖှိၣ်အစုဒုၣ်စုတီၤအသိးန့ၣ်ဒီး, ကလဲၤသကိးတၢ်လၢတၢ်သးတဖျၢၣ်ဃီ, ကမၤနၢၤတၢ်ပှဲၤဒီးတၢ်သးခု, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်သးဘိစီဆှံယွၤကစၢ်ဧၢ, ပသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်ဘၣ်စ့ၢ်ကီးဒံး ပဒီပုၢ်ဝဲၢ်တံၤသကိးသ့ၣ်တဖၣ်, တနီၤန့ၣ် အိၣ်လၢတၢ်လီၤထွံလီၤယွၤ လၢတၢ်စၢဃာ်အကလုာ်ကလုာ်မျိုးမျိုးသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ပှၤဒ်သိးသ့ၣ်တဖၣ်အံၤန့ၣ် ပမၤစၢၤအဝဲသ့ၣ် လၢတၢ်မနုၤမးတသ့တန့ၢ်ဘၣ်. သ့ဒၣ်လၢပထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်, ဒီးပဟ့ၣ်လီၤအးလီၤက့ၤအဝဲသ့ၣ်အတၢ်အိၣ်မူလၢကစၢ်အစုပူၤန့ၣ်လီၤ. ကစၢ်ဧၢ, ပှၤကညီအတၢ်ကူၣ်ထီၣ်ဖးလီၤ, ပှၤကညီဆီတလဲတၢ်တသ့တန့ၢ်သ့ၣ်တဖၣ်ခဲလၢာ်အံၤန့ၣ် လၢကစၢ်အမဲာ်ညါတမ့ၢ်တၢ်နီတမံၤဘၣ်. ကစၢ်မၤတၢ်ခဲလၢာ်ခဲဆ့သ့ဝဲဒၣ်လီၤ. အဃိဒီးကစၢ်ဧၢ, နကသးကညီၤဒီးထုးထီၣ်ကွံာ်ဘၣ်အဝဲသ့ၣ်, ဒီးဒုးထူၣ်ဖျဲးထီၣ်က့ၤအဝဲသ့ၣ်လၢကယဲၢ်မ့ၢ်တၢ်စၢဃာ်ခဲလၢာ်ခဲဆ့အပူၤ, ဒီးနကဆိၣ်ဂ့ၤဆိၣ်ဝါအဝဲသ့ၣ်, ဒီးမုၢ်တနံၤကမ့ၢ်ပှၤသ့ၣ်တဖၣ်လၢကဲထီၣ်က့ၤတၢ်အုၣ်သး တၢ်လၤကပီၤအဂ့ၤကတၢၢ်လၢကစၢ်အဂီၢ်, သးညီဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဆၢဂ့ၤဆၢဝါဘါထုကဖၣ်ဘၣ်စ့ၢ်ကီးဒံး လၢပဒီပုၢ်ဝဲၢ်တံၤသကိး, ဒီးပှၤလၢအဘၣ်လဲၤခီဖျိကွၢ်ဆၢၣ်မဲာ် လီၤလီၤဆီဆီလၢဟီၣ်ခိၣ်ဃုာ်, ဒီးတၢ်ကီတၢ်ခဲသ့ၣ်တဖၣ်, ဒီးဟီၣ်ခိၣ်ဃုာ်အံၤန့ၣ်ဒီး ပနၢ်ဟူဘၣ်လၢထံကီၢ်တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်, ဆူအံၤတတီၤ ဆူန့ၣ်တတီၤလီၤ. အဃိဒီးကစၢ်သးဘိယွၤ နကလုၢ်ကထါဒုးတဲဆိပာ်ပဝဲသ့ၣ်တဖၣ်ဝံၤလံ, ဒီးတၢ်မၤအသးဒ်သိးသ့ၣ်တဖၣ်အံၤန့ၣ် ဘၣ်ပာ်သူၣ်ပာ်သး ပကဘၣ်ပလီၢ်သူၣ်ပလီၢ်သး, အဃိဒီးကစၢ်သးဘိယွၤဧၢ, လၢတၢ်ဆၢကတီၢ်တၢ်အိၣ်သး တၢ်မၤအသးဒ်သိးအံၤအဃိန့ၣ်ဒီး ထံၣ်ဘၣ်လၢဆၣ်ဖိမုၣ်ဖိခွါသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ် တၢ်သံတၢ်ပှၢ် တၢ်နးတၢ်ဖှီၣ် တၢ်လီၤမုၢ်လီၤပှီၢ်သ့ၣ်တဖၣ်, ဒီးဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒိၣ်ဒိၣ်ကလဲာ်န့ၣ်လီၤ. အဃိဒီးပၢ်ယွၤဧၢ, ဆၢဂ့ၤဆၢဝါဘါထုကဖၣ်လီၤ. ကစၢ်ကံက့ၤကွၢ်က့ၤ ကစၢ်ကဆိၣ်ဂ့ၤဆိၣ်ဝါ ဒီပုၢ်ဝဲၢ်လၢအိၣ်ဒီးတၢ်ကွၢ်ဆၢၣ်မဲာ်ဒ်သိးအံၤသ့ၣ်တဖၣ်, ဒီးကစၢ်ကမၤမုာ်ထီၣ်က့ၤအဝဲသ့ၣ်အသး, ကစၢ်အကလုၢ်ကထါသိၣ်လိပှၤ, ပှၤလၢအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ကတုၤဆူတၢ်အုၣ်က့ၤခီၣ်က့ၤအသိးန့ၣ်ဒီး တၢ်မၤအသးဒ်သိးအံၤသ့ၣ်တဖၣ်အဃိန့ၣ်, မ်ပသုတမ့ၢ်ပှၤသ့ၣ်တဖၣ်လၢကဒံကဒါ, မ်ပသုတမ့ၢ်ပှၤသ့ၣ်တဖၣ်လၢဒံဝ့ၤဒံဝီၤ လၢပတၢ်စူၢ်တၢ်နာ်တဂ့ၤ, အိၣ်ဂၢၢ်ဆိးကျၢၤ တုၤလၢတၢ်လၢတၢ်ပှဲၤတစုအဃိဒီး, ယွၤအဘျုး ယွၤအတၢ်ဆိၣ်ဂ့ၤ ယွၤအတၢ်ကတဲာ်ကတီၤသ့ၣ်တဖၣ်အံၤ ကမ့ၢ်က့ၤပတၢ်န့ၢ်သါအဂီၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးကစၢ်လီၤ. ဖဲဒီးဘူၣ်သကိးဘါသကိးတၢ်အံၤန့ၣ်ဒီး နၢ်ဟူဘၣ်ယွၤအကလုၢ်ကထါ, ဒီးပနၢ်ဟူဘၣ်တၢ်အုၣ်သးသ့ၣ်တဖၣ်, ဃုာ်ဒီးပနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤ လၢပဖိသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, တၢ်ဒ့အမုၢ်လၢဖိမုၣ်ဖိခွါစၢၤထွဲသီသ့ၣ်တဖၣ်မ့ၢ်ဂ့ၤ, ပၢ်ယွၤဧၢ, နကဆိၣ်ဂ့ၤက့ၤအဝဲသ့ၣ်တဖၣ် လၢအသးစၢ်ဒံးအဆၢကတီၢ်ဒၣ်လဲာ်, မ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်ယွၤ, မ့ၢ်ပှၤသ့ၣ်တဖၣ်လၢအသ့ၣ်နီၣ်ကစၢ်ယွၤအဃိဒီး, ကစၢ်အဘျုးအဖှိၣ်အတၢ်ဆိၣ်ဂ့ၤအါအံၤ ကလီၤဘၣ်က့ၤလၢကစၢ်အဖိမုၣ်ဖိခွါ သူၣ်ဘီၣ်သးစၢ် ဖိဆံးစၢၤထွဲသီကိးဒံးနီၢ်ဂၤဒဲးအလိၤထူထူတီတီအဂီၢ်န့ၣ်ဒီး, မ့ၢ်ပတၢ်ဆၢဂ့ၤဆၢဝါဘါထုကဖၣ်လီၤ. ဒ်န့ၣ်အသိး ပၢ်သးဘိစီဆှံယွၤကစၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးခုသ့ၣ်တဖၣ် ကိးဒံးနီၢ်ဂၤဒဲး လၢတလါညါအံၤအပူၤ ကအိၣ်ဝဲဒၣ်အါဒံအါဂၤန့ၣ်လီၤ. ပတသ့ၣ်ညါ ပကိးထီၣ်ယၢၤထီၣ်အမံၤအသၣ် မ့ၢ်တဘၣ်ဘၣ်ဆၣ်သနာ်က့ဒီး ကစၢ်ထံၣ်တူၢ်ကွၢ်ဖျါသ့ၣ်ညါခဲန့ၣ်လီၤ. စးထီၣ်လၢပှၤလၢအဒိၣ်ကတၢၢ်တဂၤ, ဒူၣ်ဖိထၢဖိအဒိၣ်ကတၢၢ်တဒူၣ် တုၤလီၤလၢဖိဆံးအဆံးကတၢၢ် ကိးဒံးနီၢ်ဂၤဒဲး, ကစၢ်ဧၢ, ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးမုၢ်နံၤသးခု မုၢ်နံၤသးဖှံ ဒ်သိးအံၤန့ၣ် ကချုးန့ၢ်ဘၣ်ဒံးဝဲအဝီတဖၣ်အဝီ, အဝီတဖၣ်အဝီ လၢတၢ်အိၣ်မူပူၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပပုၢ်သ့ၣ်တဖၣ် လၢကွၢ်ထွဲစဲးဖီကဟၣ် ဘၣ်သုးကျဲၤကတဲာ်ကတီၤတၢ်, ကစၢ်အံးကွၢ် ဒီးကစၢ်ကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပဝဲမုၢ်သရၣ်မုၢ်ဟဲစၢၤ လၢအပလီၢ်ဆ့ၣ်နီၤလၢမုၢ်တဂီၤအံၤ, ဒ်ကစၢ်ဆိၣ်ဂ့ၤ ကစၢ်ဆိးကါသုတ့ၢ်လံအီၤအသိး, မ့ၢ်ပှၤတဂၤလၢမၤလၤကပီၤကစၢ်ယွၤ, ကစၢ်ကဆိၣ်ဂ့ၤအီၤ ဒီးပှၤလၢအဘၣ်ထွဲဒီးအီၤ ဝၤသးဘိ ဟံၣ်ဖိဃီဒူၣ်ဖိထၢဖိကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဝဲယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲး လၢတကတီၢ်နၣ်ရံၣ်ခဲအံၤ လၢသးတဖျၢၣ်ဃီတၢ်ပာ်ဖှိၣ်ထီၣ်က့ၤပသး, ဒီးပတီၢ်လီၤသကိးလၢကစၢ်ခီၣ်ထံးမဲာ်ညါအံၤ, ပတမ့ၢ်တၢ်နီတမံၤဘၣ်. ပမ့ၢ်တၢ်ဒ်လဲၣ်န့ၣ် ပမ့ၢ်တသ့ၣ်ညါဒၣ်လဲာ် ကစၢ်သ့ၣ်ညါခဲလၢာ်လီၤ. အဃိဒီးကစၢ်သးဘိယွၤဧၢ, တြူာ်ကွံာ်ညိကွံာ် ကွၢ်ကပၤပတၢ်တလၢပှဲၤတၢ်အံၤဆံးဘၣ်ဆၣ်, ဒီးတဂၤဒီးတဂၤ ပတၢ်လိၣ်သ့ၣ်တဖၣ်, တၢ်လိၣ်တဂၤဘၣ်တဂၤ ပတသ့ၣ်ညါဘၣ်, ဘၣ်ဆၣ်ကစၢ်သ့ၣ်ညါလီၤ. အဃိဒီးကစၢ်ဆိၣ်ဂ့ၤ, ကစၢ်ကဒုးလၢထီၣ်ပှဲၤထီၣ်က့ၤ တၢ်အိၣ်မူတၢ်လိၣ်, ဒီးပဝဲတဂၤဒီးကိးဒံးနီၢ်ဂၤဒဲး, ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲးအံၤ, ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပခဲမုၢ်ဆါပအိၣ်ဒီးမုၢ်ထူၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်, ပှၤလၢကတီခိၣ်ရိၣ်မဲမၤသကိးတၢ်ကိးဒံးနီၢ်ဂၤဒဲး ပဟ့ၣ်လီၤအးလီၤလၢကစၢ်အစုပူၤ, ဒ်န့ၣ်အသိးဟါခီ ပအိၣ်စ့ၢ်ကီးဒီး သးစၢ်အတၢ်ဘူၣ်တၢ်ဘါအဆၢကတီၢ် ပဟ့ၣ်လီၤအးလီၤဆိလၢကစၢ်အစုပူၤန့ၣ်လီၤ. ဒီးဒ်န့ၣ်အသိးကစၢ်သးဘိယွၤဧၢ, ပၢ်တၢ်မၤလိကစၢ်အကလုၢ်ကထါလၢ ဟါခီဆံးအံၤဝံၤအဆၢကတီၢ်စ့ၢ်ကီး ပဟ့ၣ်လီၤအးလီၤဆိလၢကစၢ်အစုပူၤလီၤ. ကစၢ်သးဘိယွၤဧၢ, မ့တမ့ၢ်လၢနၤပမၤတၢ်မနုၤမးတသ့ဘၣ်, တၢ်ခဲလၢာ်အံၤမ့ၢ်ဒၣ်လၢနၤအဃိဒီး ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တကတီၢ်နၣ်ရံၣ်ခဲအံၤ ပဃ့သကွံာ်ညါကိးဒီးသးညီဆူကစၢ်အအိၣ်လီၤ. ပကလုၢ်သီၣ်ဒ်ပှၤလၢအဂ့ၢ်ဝီစီဆှံတီလိၤလၢပှဲၤအသိးလီၤ. ဘၣ်ဆၣ်ပတမ့ၢ်တၢ်နီတမံၤဘၣ်, ပှၤလၢအမ့ၢ်တၢ်မ့ၢ်ဒၣ်ကစၢ်ယွၤန့ၣ်လီၤ. ပတလၢတပှဲၤဘၣ်, ပှၤလၢအလၢပှဲၤမ့ၢ်ထဲဒၣ်ကစၢ်န့ၣ်လီၤ. ပၢ်ယွၤဧၢ, ထူၣ်ကညိကွံာ်, ပှၤကပာ်ပတၢ်ဂံၢ်စၢ်ဘါစၢ်တၢ်တလၢတပှဲၤ, တူၢ်လိာ်ပတၢ်သးညါပတၢ်စံးဘျုးနၤ, ပၢပၢၢ်က့ၤပှၤကိးဂၤဒဲး ပတၢ်အိၣ်မူဒ်တၢ်ဘၣ်ကစၢ်အသးအသိး ထဲလၢခရံာ်မံၤအဃိပဃ့, ဒီးပစံးဘျုးကစၢ် နဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤအတၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ယွၤဒုးလၢဒုးပှီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, တနံၤအံၤခီဖျိလၢပအိၣ်လၢခရံာ်အပူၤ, ဒီးဒိးပၢဒိးဆှၢသးလၢကလုၢ်ကထါဃုာ်ဒီးတၢ်အုၣ်သးသ့ၣ်တဖၣ် ယွၤတၢ်ဆိၣ်ဂ့ၤကလီၤဘၣ်လၢသရၣ်မုၣ်လၢတဂီၤညါအုၣ်သးတၢ်လဲၤခီဖျိဃုာ်ဒီးဖိမုၣ်ဖိခွါလၢကစၢ်ဟ့ၣ်သါဒူၣ်ဖိထၢဖိဒီးတၢ်ဖံးတၢ်မၤ, ဃုာ်ဒီးသရၣ်မုၣ်လၢမၤသကိးလၢပလီၢ်ဆ့ၣ်နီၤ ပုၢ်ဒ့ခွါသရၣ်လၢဘါထုကဖၣ်, သူၣ်စၢ်သးဘီၣ်လၢမၤလၤကပီၤယွၤလၢတၢ်သူၣ်သးဆၢဃုာ်ဒီးပှၤမၤသကိးတၢ်ကိးဒံနီၢ်ဂၤဒဲး, ယွၤတၢ်ဆိၣ်ဂ့ၤကလီၤဘၣ်လၢမၤအံၤခါအံၤဒီမိၢ်ဝါလၢတၢ်တ့တၢ်ဖျီပှဲၤဒီး 25 နံၣ်တၢ်စံးဘျုး, တီတီတနံၤညါအံၤဃုာ်ဒီး ကညးဝဲနၤဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်သ့ၣ်တဖၣ် ဒိၣ်ကတၢၢ်ယွၤတၢ်ပၢပၢၢ်က့ၤကလီၤဘၣ်လၢတနံၤအံၤကစၢ်ဖိမုၣ်ခွါဒူၣ်ဖိထၢဖိလၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်တံၢ်ဆံးကျ့ၤဒ်မ့ၢ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤတဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ.